အခါပာ်ဒီးမုၢ်ဟါတၢ်ဒိၣ်မုၢ်ဟါတၢ်ဖိနီၤ, ပကဝံၤဝဲဒၣ် ထါတခ့အံၤ, ကတိၤဝဲဒၣ်ထါတခ့အံၤနီၤ. ဟးလိာ်အဖိ ဟးလိာ်အဖိ ပကထၢန့ၣ်လၢညါဝံၤအကျါ. အန့ၣ်ပကကၠီဝဲဒၣ်ညါအံၤန့ၣ် ပတဲတၢ်ဒီးမုၢ်ဟဲတၢ်သံ ကလီၤသံ ဘဲမးဘဲ. အီ နတဲအဂုၤဘၢငိၢ်နၤ. ယထံၣ်လီၤထါတခ့အံၤနီၤ, ညါထါတခ့အံၤ, ထါတခ့အံၤ ကကၠီညါ, ထါတခ့အံၤန့ၣ်ဝံၤမး. အဝဲသ့ၣ်န့ၣ်ကိးလၢညါအံၤထံခီ တချုးပှၤကွၢ်တၢ်ထဲညါဖုလၢ, ညါဖုဟဲစံၣ်ထီၣ်လၢထံကျိ, ဟဲစံၣ်ထီၣ်လၢခီ. တၢ်ကဒုးတၢ်ဘၣ်မနုၤ, အီ ယဒိၣ်တၢ်ဂ့ၤဒ်သိးတရူးမုၢ်, ဘၣ်ယကက့ၤပှ့ၤဒီးနၤကိးတဘျီဃီလီၤ. အီ နကွၢ်ယၤလီၤအဲၣ်ရၣ်, ဘၣ်က့ၤပှ့ၤဒီးနၤကိးနီၢ်ကိးဖဲဘူးလဲၣ်, တဘူးလၢ်, နနဲၣ်ဒီးကိးဘၣ်နတဲတၢ်သ့ဒီး, နက့နဒိၣ်တၢ်လီၤဂာ်လီၤ Korea မ့ၢ်လီၤ, မၤအီၤလီၤတသ့, တသ့ဘၣ်. မ့ၢ်ဂၤခုၣ်ထီၣ်ပသ့ၣ်. ပမၤအါထီၣ်တစဲးသ့, တၢ်ကပီၤနီၤ ကပီၤလဲၣ်, အခီန့ၣ် မၤကဲတခီန့ၣ် ဆီညၣ်ကပီၤဒီး, ဆီညၣ်ကပီၤဒီး ဖိဆံးဒီးအတခီန့ၣ်, အခီန့ၣ် တၢ်ကပီၤခါဘဲမးဘဲနီၤ, ဘၣ်အီၣ်တၢ်ကပီၤဒီးထါတခ့အံၤနီၤ, အကတၢၢ်သးလီၤမနုၤညါလဲၣ်, အီဒီးအီၣ်ခဲကီးန့ၣ် ဘူးအီၣ်ဘၣ်လံနီၤ, အီၣ်လၢပှၤညီစၢ်ပှၤမ့ၢ်ဟဲက့ၤနီၤ, မ့ၢ်ပဲာ်န့ၣ် အဝဲတိၢ်တၢ်လီၤဆီတဂၤလီၤ. ဘၣ်ဆၢ, အီ, နကိးနဖးလၢဆီဖးဒိၣ်, အီ, ဖံဘီၣ်မ့ၢ်နကိးနဖးလၢဆီဖးဒိၣ်, လၢမတၤ, မတၤကၢ်နမိၢ်နပၢ်မံၤဘၣ်ဒုးအီၣ်နၤကိၣ်တဘိ, မတၤလဲၣ်, အီ ကခီပနံၣ်, မ့ၢ်, တၢ်ကပီၤ တ့ကလီၤဃံၤနီၤ တ့ကလီၤဃံၤ, တၢ်ဖဲပီၣ်ခါစဲ အံၤ ပှၤဖိသၣ် ပှၤတၢ်အီၣ်ဒီးအဖှဲး, ပှၤတၢ်အီၣ်ဒီးအဖှဲး. ဟးဂီၤလီၤကျဲ မ့ၢ်တံၤဘျဲမ့ၢ်ကလံၤစဲဟဲထီၣ် ဒ်အံၤန့ၣ် ပတၢ်ဖီၣ်ကပီၤတၢ်နီၤ ပတၢ်ဖီၣ်ကပီၤတၢ်လၢဖဲ ထိၣ်ဖိဧၢ, တၢ်ဖီၣ်ကပီၤတၢ်ဒီးနဘၣ်ဒိးန့ၢ်ဒီးအဂီၢ်ဒီး တၢ်ကျါခါအံၤ ဒိးန့ၢ်ဝဲ, ဒိးန့ၢ်ဝဲအဝဲဝဲ, ဒိးဒိးတၢ်ဂီၤ, အိၣ်န့ၣ်န့ၣ်, ဒိးတၢ်ဂီၤဒိး, စးလၢပှဲၤနဘၣ်ဟဲအိၣ်လၢတၢ်လီၢ်ခံလံဘၣ်အံၤ, ဒီးပထံၣ်လီၤတၢ်ကဒိတၢ်ဂီၤပှဲၤလီၤအံၤ, အံၤန့ၣ်နီၤ ထိၣ်ဖိထိၣ်ဖိလၢန့ၣ် တၢ်ဖီၣ်ကပီၤဒီး တၢ်ဒိတၢ်ဂီၤအံၤ, အဲကတၢၢ်ပာ်လီၤ အဲကတၢၢ် အဲကတၢၢ်, အဲကတၢၢ်, စးလၢပှဲၤ စးလၢပှဲၤ စးလၢပှဲၤခံဘိ, နၤခံဘိလီၤ, ဝံဒီးပစုတထီလီၤဒီး, နၤတဘိလီၤ, တဒိတၢ်ဂီၤပျး, မ့ၢ်တဲသးဝံၤတၢ်ဘၣ်, ပတဲမၤပျးန့ၢ်နၤဒ်န့ၣ်လီၤ. လၢကစၢ်, အကျါန့ၣ် ဒီးပီးဒီဒုးခဲဒဲတၢ်လဲၤဒိတၢ်ဂီၤ ဒီးမ့ၢ်တၢ်လဲၤမဲာ်ညါ ယကဒိးန့ၢ်သုလဲၣ်, တၢ်ဒိတၢ်ဂီၤဒီးနၤလၢနၤ, အံၤလီၤ, သုတၢ်ပီးဒီဒုးခံန့ၣ် ကွၢ်လၢတၢ် တၢ်ကပီၤဒီဒုးခံလီၤ, လၢန့ၣ်ခါတၢ်ကဒိတၢ်တၢ်ဂီၤဒီး, ခီဒံခီဒံခီဒံ, လဲၤလဲၤလဲၤမ့ၢ်တဲ, လဲၤ, အဲကတၢၢ် ဟဲက့ၤစံးဒီးဒံး, တၢ်ကဒိတၢ်ဂီၤအကျါ, ကနၣ်ဒီး ယၤမိၢ်ပာ်လဲၤတူၢ်ဘုနီၤ ဘၣ်ဖိကျါန့ၣ် အိၣ်တ့ၢ် အိၣ်တ့ၢ်ဒီးယၤဘၣ်န့ၣ်ဟဲဂ့ၤလံ တၢ်ဒိဒံးဧါ, အတၢ်တဘ့ၣ်ဒံးဧါ, နတၢ်တဒိလၢၤဘၣ်, နတၢ်ကွၢ်ဒီးလီၤ, အိၣ်ထဲလၢဒိၣ်တၢ်ဂ့ၤအဖဲဒၣ်, ဝံၤလံ, သုတၢ်လဲၤမ့ၢ်သုတၢ်အိၣ်တ့ၢ်, နကွၢ်ဒီဂီၤတကဲး, ဒီးခီဒံးမးကိးက့ၤကွၢ်လံ က့ၤကွၢ်လၢဒဲပူၤနီၤ, ပလဲၤလီၤလၢလၢခီန့ၣ်, ကလဲၤ, ဒီးအဲကတၢၢ်, အံၤဘီအဲကတၢၢ်န့ၣ်လၢ ဖဲဘီရံ, အဘၣ်လီၤ, တကူဘံဘံ, အိၣ်လီၤဘံဘံလဲၣ်ဖျီ, အိၣ်လီၤခိၣ်တကံၢ်တကံၢ်န့ၣ်, လဲၤပဲာ်ဝဲန့ၣ်, ဟီတဲဒီးဘၣ်ဒိတၢ်ဂီၤဒံးဒီး ဒိဝဲတလၢဒိဒံး, ဒီးယကလီၤခံလီၤ, ဘၣ်လၢဒိလၢပှၤဘၣ်, လၢန့ၣ်တဂၤဒံး, အိၣ်ထဲလၢဒိတၢ်ဂီၤမံၤအဖုလီၤဒီးကျါခါန့ၣ် ဘၣ်လဲၤဒိဒီးဖိသၣ်ပှၢ်, ပ camera တဲတပာ်ဒီး အံၤဒီးယစူၢ်လီၤတခီဘၣ်ညါလီၤညါလီၤ အံၤဒီးမ့ၢ်တဲလဲၤတွံၢ်ယၤဂၤတီၤဂၤတီၤန့ၣ်, ပှၤဘၣ်လဲၤလၢကျဲဖျီ, ဘၣ်လဲၤကျဲဖျီဘၣ်, န့ၣ်ဘၣ်, ပတၢ်လဲၤခွးဒီးပှၤတူၢ်ဘုနီၤ ခီပှၤဖိသၣ်ကၠိပျၢ်ဝဲဒ်ပဟဲတုၤ, ယဟဲတူၢ်ဘုတမံၤနီၤ ယဟဲဖီၣ်စဲဒီး တၢ်လဲၤခွးဒီးပှၤတူၢ်ဘု, ပှၤအိၣ်ပှဲၤဆံလၢတညါနီၤ, ဟဲဒီသဝီလီၤ ပှၤတူၢ်သီလူၤ ဟဲဒီသဝီလီၤ, နတၢ်ဆါဆူၣ်လီၤဘုလဲၣ်တဲ ဘုနီၤ တူၢ်ဘုဘၣ်န့ၣ် အအိၣ်ဘှံးတရၢန့ၣ် အိၣ်ဘှံးအထဲပျိကျါန့ၣ်အထဲ, တူၢ်ဘုဒီးထံ, ပှၤကွၢ်တၢ်တရၢလၢကွၢ်တၢ်, ခါနၤကွၢ်ဒီး, ထံၣ်လီၤလံ, ထံၣ်လီၤလံ, ဘၣ်အိၣ်ခီဖဲဖဲနီၤ သုကဘၣ်ကၠီနီၤ, အိၣ်ခီတ့ၢ်ဖဲဖဲနီၤ အလီၤဘၢ, ဘၣ်အိၣ်ခီဖဲနီၤ သုကသုလဲၤစံၣ်လီၤတသ့ဘၣ်န့ၣ်, သုတၢ်လဲၤန့ၣ်, သုတၢ်လဲၤန့ၣ်, ခါန့ၣ်ပှၤထဲးပျိၢ်နီၤ ဝဲသ့ၣ်တထဲးကပျိၢ်ဘၣ်, အခီၣ်အိၣ်ဒီးပှၤဖိသၣ် ပှၤသးပှၢ်, နကွၢ် န့ၣ်နထဲးပျိၢ်အပိာ်ခွါပာ်လီၤတဂၤ, အိၣ်ထဲအပိာ်မုၣ်, အိၣ်ထဲလၢအပိာ်မုၣ်လီၤနီၤ, ဒီးပှၤကညီအဂၤ 80 ညါဒီး, ဟ့ၣ်ပျိၢ်ခါဖးထီလံဒီး, ဖး ဖီခိၣ်သးယီၤပျိ ဖီခိၣ်သး ဖီခိၣ်သးတဲန့ၣ် တၢ်ကဟဲယီၤပျိ အီၣ်လၢနကျါသူဝဲ တၢ်ကီလီၤ. တံၢ်အဂီၤလဲၣ် အတံၢ်မညီသူဘုဒီးန့ၣ် ဆ့ၣ်နီၤနအီၣ်လၢမီၤထူဧါ. ဟါ အခါန့ၣ်မ့ၢ်အဘှံးနီၤ ပှၤအကျါထဲပျိမ့ၢ်အဝံပျိဟီ သူဘုဟါ ထဲပျိအဖဲ ပှၤထဲပျိန့ၣ် ပှၤထဲပျိ ထဲပျိ ထဲပျိ လဲၤ လဲၤနီၤ လဲၤနီၤ ယဲလၢဖိဒံးန့ၣ် ဃံလီၤတုၤလၢဖဲလံ နကီးလၢ အန့ၣ်နီၤသဒါဂၤအံၤ နီၤသဒါမညါဘၣ်ဖု ကလဲၤပျဲသု ဟဲခီခီတခီဖးဒိၣ်ညါ သူဘု စံးလီၤတၢ်အခီန့ၣ် အခီန့ၣ် ပှၤကၠိဖိကၠိတထီၣ်ဘၣ်အဃိသတးန့ၣ် ပှၤအါ ပှၤအါနီၤ ဘၣ်လီၤ. တၢ်တံၢ်န့ၣ် မတၤဒံးဧါ. တၢ်ကွၢ် ပှၤသူဘုခွဲး အဂၤသူဘုလၢဘဲဒီး နတၢ်သူဘုဒံးဂၤလီၤ. ယဲဘၣ်သုဘၣ်ပျဲန့ၢ်ယၤလီၤ. သုဘၣ်ပျဲန့ၢ်ယၤလီၤ အခါပှၤယီၤပျိဖိဖဲနီၤ ပှၤယီၤပျိ သရၣ်မုၣ်ကၠၢ်တၢ်ဖုမုၣ်တဲမတၤသူဘုလၢတဘဲဂၤ ယဲအခဲန့ၣ် ယီၤပျိပှၤယဲမၤလီၤဆူၣ် ပနမၤလီၤဆူၣ်မၤဆူၣ်လီၤ. ယဲကၠၢ်သး ကၠၢ်သးနီၤ ကွၢ်လံဖုဒိၣ်ခါဖုဖုဆံဂၤဟီ ကွၢ် ဖုဆံ မ့ၢ်ကလီၤတဲာ်နၤ ဘၣ်ဆၢကလဲၤဘၣ်ပာ်ဂီၤ ဒီးဟဲက့ၤယီၤပသဲရၤထံဂၤ ဘၣ်တၢ်လီၤတဲာ်ဝံၤ ညါန့ၣ်နမၤစီၤတစဲးတစဲးလီၤန့ၣ် နစီၤရၤဒီး အဖုဆံ လၢနဖုဆံလီၤ ဖုဆံလဲၤကျဲဘၣ် ဘၣ်လီၤ. တၢ်စီၤ camera မ့ၢ်ကဒီးတၢ်ပ့ၤနီၣ်စီၤ phone ဖျၢၣ် phone ဖျၢၣ်အံၤန့ၣ်တဆံဘၣ်. အနာ်က့အဒိၣ်မ့ၢ်တၢ်ပ့ၤနီၣ်န့ၣ် တၢ်ပ့ၤနီၣ်ဘၣ်တၢ် ကၢ်သးမီၤ သူဘုဘျၢမး ညါန့ၣ်ဘၣ် မ့ၢ်တကိးသူစၢနၤတဂၤန့ၣ် အီနသူမီကိၣ်လၢာ်လီၤ. ကလဲၤသူဘုခါပျဲက့ၤဒီး သူလၢဒၣ်တခီတဂၤလီၤ. ဂၤတနံၤဃီလဲၤဘၣ်လဲၣ်ညါ လဲၤဧါ, ဘၣ်နတၢ်အိၣ်ဒံးလၢအဖီခိၣ်တလီၢ်နီၤ, ဆဲးလၢမ့ၢ်လၢ လၢ အခါန့ၣ် ပဖိသၣ်သူဘုခံတံာ်တၢ်လၢာ်လံ, သရၣ်ဖးဒိၣ်, သရၣ်ဖးဒိၣ်တသိၣ်လိလၢ်တၢ်ဘၣ်သူအဘံနီၤ, ပန့ၣ်ပကဲဖးခွါဒီးတၢ်ဖိမး, တၢ်ဘှံးအသးလံ. တၢ်သးဖးလဲၤလီၤ တၢ်ဒိၣ်နၤတၢ်ဂီၤ, ကတဲဖဲထီၣ် ဖဲက့ၤထီၣ်ဘှံးဒီးခဲအံၤဒီး, ကီၢ်စါ, ဖီဖုသးလၢအါလီၤ. ကွံာ်လီၤလံပျိလံ, ကွံာ်လီၤပျိ, ကွံာ်လီၤပျိ. ကွၢ်ဒီးစဲး, ကွၢ်ဒီးစဲးခံဖျၢၣ်သၢဖျၢၣ်, အီၣ်စဲးဟးဂီၤဝံၤတဖျၢၣ်, အိၣ်တ့ၢ်ခံဖျၢၣ်. ကွၢ်ဒီးစဲးခံဖျၢၣ်ညါ. ကွၢ်, ကွၢ်ပျဲက့ၤ. ခါဖးဖုတၢ်နီၤ, ဖးဖုတၢ်စံးဖျါဝဲ, အသရၣ်မုၣ်လၢတူၢ်, အသရၣ်မုၣ် အိၣ်လၢတခီပှၤ တဟးတူၢ်ဘုဘၣ်, အိၣ်လၢဘၣ်တူၢ်ဘု, မုၣ်ကနီၤကတတူၢ်ဘၣ်ဘုဘၣ်န့ၣ်, မုၣ်ကနီၤတတူၢ်ဘၣ်ဘုလီၤဒုး ခဲဝဲဘၣ်တူၢ်ဘု, အဘျီဘၣ်မၤလဲၤတ့ၢ်အကပၤကပၤလီၤ. ဘၣ်မၤဝဲကပၤကပၤလီၤ, လၢညါန့ၣ်မၤဘၣ်လီၤ တကပၤလီၤနီၤ, အဘျီကပၤအါမး. လီၤလၢမ့ၢ်ဆဲးဘၣ်ကပၤအါလီၤနီၤ. တူၢ်ဘု, အဃိသတးပှၤကၠိဖိကျါန့ၣ် ဟဲတူၢ်ဘုမုာ်ဝဲသ့ၣ် အသရၣ်မုၣ်ပာ်အဃိသတး. က့ၤလၢဖီခိၣ်နီၤ, ကဲမ့ၢ်ကလးလံဧါသ့ၣ်. ဒါခီဖုလဲၣ်, အိၣ်လၢ, အိၣ်ထံလၢမၤသရၣ်မုၣ်လၢမၤနီၤ, ကွၢ်မးထံၣ်ဧါ, အခီ အသရၣ်မုၣ်ဒီးအပှၤကၠိဖိ, အသရၣ်မုၣ်ဒီးအပှၤကၠိဖိပၢ်, ကွၢ်လၢအခီအိၣ်အါထံအပှၤကၠိဖိနီၤ, အန့ၣ် ကၠိတထီၣ်အပှၤကၠိဖိ, ဟဲလီၤဒီဒူၣ်. ယီၢ်ယီၢ်. ပှၤဖိသၣ်ကျါယီၤပျိ. မၤအါထီၣ်န့ၢ်ဝဲထံတစဲးဒီး ပှၤထဲးဖျိဖိ ပှၤထဲးဖျိဖိ. တၢ်ပတၢ်လၢသုအိၣ်ဖျဲၣ်တသ့လၢၤဘၣ်န့ၣ် တၢ်ပှဲၤပှၤပတၢ် အိၣ်, အိၣ်, တၢ်ဂၤကလံၤအိၣ်ဧါ, အိၣ်ဘၣ်လဲၣ်နီၤ. ကလံၤလီၤ, ကလံၤဒီးသူခံခါလီၤ. တၢ်ဂၤန့ၣ်တပျံၤနီတမံၤဘၣ်. န့ၣ်ဒ့ကိၢ်မီၤကစၢ်, အဂၤန့ၣ်ယဝဲၢ်ခွါ ယဝဲၢ်ခွါ. တနၤ, အ့ လၢတဘူးလၢၤဘၣ်, ခါဟီၣ်ခိၣ်ကပဲဘၣ်ယၤ. ကွၢ်လၢအဖိဂၤဖီၣ်တၢ်ကလုၢ်မးတနံၤက့ၤဆီနီၤ, ဖီၣ်န့ၢ်ဆံးပတဲ. ပိာ်မုၣ်ပိာ်ခွါခါထဲးပျိ. မူခိၣ်စူဝဲတၢ်အၢၣ်နီၤ, တၢ်အၢၣ်အဃိသတးန့ၣ် တၢ်နဒိတၢ်ဖးတရှဲဘၣ်, တၢ်ခံး ပှၤထဲးပျိ ပှၤထဲးပျိ. အံၤဒိလၢဘၣ်ဖျါဒံးတစဲးဒံး. အဘျုးဖှိၣ်တလၢာ်ဒံးဘၣ်. လၢဖျၢၣ်, တၢ်ဟဲဒိလၢဖျၢၣ်, ဒိဒီးခါန့ၣ် စံးထဲတကး ဒီးအ့ၣ် တၢ်လဲၤတၢ်လဲၤ တုၤမ့ၢ်ဘၣ်ကဒိအတၢ်, အဂ့ၤဒၣ်န့ၣ်, နဘၣ်ဃုသ့ၣ်ခီမနုၤမဲနၤ, အခါဘၣ်ဟဲတုၤလၢလ့နိၣ်လီၤ ခါဖးထဲပျ့န့ၣ် ဂ့ၤဝဲ, မ်အိၣ်လၢနဘၣ်ဒိၣ်ဒီး ဘၣ်ဖျါတူၢ်တဲာ် ဖျါကဒုအခါဖျါရှဲၣ်န့ၣ်, ထံန့ၣ်, ကိညါထံဆံးဒံးဘၣ် ထံဒံးဘၣ်က့ၤဒံး, အရှဲကတၢၢ်ဘၣ်တၢ်က့ၤထီၣ် တၢ်ဘျုးတၢ်ဖှိၣ်ကိးဒ်န့ၣ်ဒဲးလီၤ, ပကက့ၤလၢဘၣ်ဒ် ဟါဆံလူၣ်, ဟါဆံလူၣ်, အခဲလၢာ်မူဧါ, ဟါဆံလူၣ်မ့ၢ်အခဲလၢာ်မူလၢတဂၤ, နနဖါဆံလူၣ်မ့ၢ်အခဲလၢာ်မူ, ဟါ, ဒီးခဲအံၤခွဲးမးတဘၣ်ဒီး အသုအိၣ်ပှဲၤန့ၣ် သုမ့ၢ်လဲၤကွၢ်ဂၤထံၣ်ဂၤထံၣ်န့ၣ်, သုထံၣ်ဘၣ်လီၤ. သုမ့ၢ်လဲၤကွၢ်လီၤ သုမ့ၢ် subscribe ဂၤတဂၤခါ တဂၤတဂၤတဂၤန့ၣ် သုအိၣ်ညါဂၤပှဲၤညါ. လဲၤပျးရဲၣ်မုၢ်ကျၢၢ်တနၤ ခီမုၢ်ကျၢၢ်တနၤ. ဟဲထီၣ်ဒိၣ်ဒီးယၤက့ အန့ၣ်ယတ့ထီၣ်ဖးအံၤလံ တတီၢ်ထီၣ်ဒီးနီတမံၤဒီး, ဒီးပာ်လီၤလၢယကပျးန့ၢ်သုခဲမုၢ်ဆ့ၣ်က့ၤ, မၤလဲၤမးတန့ၢ်, ဟဲ, အ့ၣ်မး နဲနတၢ်အိၣ်, ဟဲလီၤလၢ ကလီၤဝါန့ၣ်, အန့ၣ် ယတီၢ်ထီၣ်လၢယဂီၢ်လၢယကးအီကံအသူသူဒီးအဂီၢ်ဂီၢ်န့ၣ် ဆ့ကညီန့ၣ်. နီၢ် ပှၤသးပှၢ်တအီၣ်ဒ်မ့ၢ်န့ၣ် ပှၤဖိသၣ်တဂၤန့ၣ် ဝဲပအူစါပ့ၤလၢမဲာ်ညါန့ၣ် ဆၢကဒံးတဂၤတကျီတဂၤတကျီ, အိၣ်လီၤဘဲၣ်ညါဒီး, ကနၣ် အဝဲတသ့ဘၣ် တၢ်ဒီခါန့ၣ်, လၢလၢညါဒီးနၤဟံးမ့ၢ်, ဟါလၢလၢ, လၢလၢ, နဟံးမ့ၢ်မ့ၢ်ဒံး, လဲၤ, လဲၤမ့ၢ်, အီ အံၤညါဒ်နဂီၢ်တပာ်ဒံးဘၣ် ခီဒံးကွၢ်လၢခဲကီး, အခါအိၣ်ဖျါလီၤပှၤညါဂီၢ်လီၤနီၤ, ပှၤညါဒိၣ်န့ၢ်နၤခဲကီးနီၤ, ဒီးဆ့ၣ်နီၤဆ့ၣ်နီၤ မ့ၢ်တဲနမ့ၢ်အဲၣ်ဒိးနဂီၢ်ပာ်န့ၣ်ဆ့ၣ်နီၤ, ဆၣ်မံညါ ယသရၣ်မုၣ်ဒုးအမ့ၢ် ဖိတၢ်ကျါန့ၣ်အမ့ၢ်ဒီး ဆၣ်ကဒုးတဂၤကျါတဂၤကျါ, လၢပဒံး, ညါတၢ်အမ့ၢ်ဖးဒံးမ့ၢ်ဆူၣ်နီၤ, ဖိသၣ်, မ့ၢ်ပဲာ်ညါတၢ်အီၣ်ဘဲဧါ ဘၣ်မၤဖးလံာ်မ့ၢ်ဆူၣ်နီၤ တုၤအမ့ၢ်ဘဲ, အဝဲဆၢလၢပှဲၤ, ဆၢလၢပှဲၤန့ၣ် အဝဲတဲသးဘဲဒၣ်ဝဲ, လၢပှဲၤ, ပှၤသးပှၢ်တချုးဒ်မ့ၢ်ခဲန့ၣ် ဖိသၣ်ဆ့နီၤ, အဝဲကတၢၢ်ပျံၤသးမံၤ, ညါဒီးအီၣ်ဂၤအီၣ်ဂၤဒီးမ့ၢ်, အီၣ်ဂၤဒီး မ့ၢ်, လၢအီၣ်မ့ၢ်ဒီး ဆၢညါကပီၤဒီးဖိသၣ်ကျါ, ညါဒီးအီၣ်ဒ်မ့ၢ် ဟဲခီဟဲခီမ့ၢ်ဒ် နဂီၢ်ဖျါလၢက့ၤဂီၢ်လီၤ, အဲၣ်ဒိးကွၢ်ဝဲဒၣ် အဲၣ်ဒိးအိၣ်ထံလီၤပှၤ အဲၣ်ဒိးဒိတၢ်ဂီၤဖဲလီၤ, အဂၤဒၣ်ယသကိးကျါ ယမ့ၢ်တီၣ်ထီၣ်န့ၣ်အဂီၢ်တဂၤန့ၣ်, အီနသးကွၢ်စါကွၢ်, အအံၤဘၣ်ဒိန့ၣ်လံန့ၣ်, ပှီၢ်လီၤသးနါကွၢ်မ့မ့ၢ်, အဘၣ်လဲၤဆ့ၣ်နီၤဖဲန့ၣ်, အဝဲသရၣ်န့ၣ်ဟ့ၣ်လီၤတၢ်ကလုၢ်န့ၣ်, ယသကိးကျါန့ၣ် ယမ့ၢ်တီၣ်ထီၣ်တၢ်ဂီၤဘၣ်, နတီၣ်ထီၣ်န့ၢ်မီၤလ့ဂၤလ့တဂၤ နတတီၣ်ထီၣ်န့ၢ်သးဒဲး. ဘၣ်တဲလီၤကဲ ယကဒိးတဲတဲန့ၣ်သုဒီး, ဒီးအီၤ, ကစၢ်ဂီၤတၢ်ပာ်, ဒီးအီၤမ့ၢ်ဘၣ်ဒိးနၤအီၤ, နတဒိးန့ၢ်နၤ, အဘဲ, အန့ၣ်မၤကဲတဲက့ၤထီၣ်ဒံးဘၣ်, ပှၤက့ၤဧါ, တမုၢ်မ့ၢ်က့ၤဘၣ်ဂ့ၤလိာ်ကွဲလီၤနီၤ, ဘုစနဝါမ့ၢ်ဒ်ဒ်, ဘၣ်ယၤ, ဘၣ်ယၤ, ပှၤတၢ်ပာ်မ့ၢ်က့ၤဘၣ်သ့ၣ်ဘၣ်ဂ့ၤလိာ်ကွဲ, ဘၣ်ယၤ, မ့ၢ်ပှဲၤအံၤ တကဲတၢ်ဖုတၢ်ဘၣ်ဒ်, နမိၢ်မိၢ်အံၤတဲမ့ၢ်ဟဲထီၣ်မ့ၢ်တဟဲအီၤမ့ၢ်, အိၣ်ဒီးဖီလာ်န့ၣ်, တၢ်ကီၢ်ဒီးဖီတၢ်ဖီခဲကဲလီၤ. တၢ်ကနၤအီၣ်ဘျီပာ်ဃာ်ဃုခဲနီၤ ပှၤကဒုးအီၣ်ထွံၣ်နီၤ, ဒီးတမံညါနီၤ, အီၣ်အီၣ်. အတဲဒ်သိး တဲညါဖးဘျုးဒဲး နဒိးတၢ်ဂ့ၤဒီဂၤလီၤ, နဝၤတအိၣ်လၢနီတဘျီ လၢဖိဒံး, တၢ်ကဃုဒုးယၤယဝၤတဂၤဒီး, ဟဲနုာ်လီၤန့ၣ်ဒ်သၢဂၤဒံး, လၢန့ၣ်ပှၤနုာ်လီၤန့ၣ်ရၤထံ, ယဲဒၣ်တံၤမုၢ်ကီၢ်ဂၤဟဲက့ၤထီၣ်ဘၣ်ဟဲမးလိၤ, တံၤထီၣ်မုၢ်ဘၣ်န့ၣ်, အဘၣ်မနုၤလဲၣ်. ဟဲက့ၤဝဲလီၤ ဟဲက့ၤဝဲလီၤ, ပှၤဆံးဖိဧၢ, ကၠီကံနၤ ကၠီကံနၤ အီၣ်မးအါနီၤ. တၢ်ကပီၤ အီၣ်ဒ်သိးပှၤဖိသၣ်ကျါ အီၣ်မုၢ်ကၢန့ၣ် အီၣ်တ့အါယၢ်ပၢ်ယၢ်, နကွၢ်ဒီးဂ့ၤဒၣ်. အသုမၤတၢ်ဆူၣ်ဘၣ်သုဘၣ်အီၣ်မးအါနီၤ သရၣ်မုၣ်, သရၣ်မုၣ် အဝဲဟဲသူၣ်ဘုခံဂၤ, အိၣ်ခံဂၤနီၤ အိၣ်ခံဂၤလံနီၤ. ခံဂၤစ့ၢ်ဒီး လၢဟဲဖၢကိးတဂၤမး. လံ ပံၤဒိခါကၠီကံနၤန့ၣ်, ဒိဒိဃာ်န့ၣ်သ့တၢ်ဂီၤဘၣ်ခဲ, မ့ၢ်လဲၤကွၢ်တဘျီတဘျီ. ညါဆိကမိၣ်ဆၢနၤ, ဆိကမိၣ်ဆၢ, ကဲသးတၢ်ပတဲသးကဟဲဆၢလံဘၣ်လၢထဲန့ၣ်ဒီး ဆိကမိၣ်ကဲဘၣ်ဆၢ, ယဲယအီၣ်ဂၤကဆၢဘၣ်ယဲ, နီၢ်ဘဲဒၣ်ဟါ, ဘၣ်ဂီၢ်လၢ တၢ်ဖီဒီကုလူလၢတဘၣ်ဒီး, တဝးလၢ နခါနဘၣ်မၤက့ၤတဘၣ်ဆၢနီၤ, ခဲဝဲတဘၣ်ဒီခါဒ်, ဖဲခါပှၤအီၣ်ထဲအပျိၤနီၤ, ကၠိကွံာ်အလၢ်, နအိၣ်လၢနခါလၢ်ဒီးတအါလၢအဒိဒီးတအါလၢ ထိတၢ်မံ နတထိတၢ်မံအီၤ ပကွၢ်သုမဲာ်ဘၣ်ဖျါ, ဒၣ်ဝဲန့ၣ် ပတၢ်ဒိးန့ၢ်လီၤ, ဒိးန့ၢ်မ့ၢ်လၢအဂီၢ်လီၤဘၣ်, အဒ်န့ၣ်စ့ၢ်, အဒၣ်ဘၣ်ဆှၢလီၤလၢအမဲရကၤနီၤ, ယမ့ၢ်ဒိတၢ်ဂီၤတၢ်နၢ်ဆှၢအမဲရကၤ ယတဲယတဆှၢဘၣ် ယတီၢ်လီၤလၢယကစၢ်လီၤ ယတဲ, ဆှၢန့ၢ်ကၠီဘီတဘျီဘျီ ဘၣ်ဆှၢန့ၢ်ကၠီဘီ ဘၣ်မ့ၢ်ကၠီဘီတီၢ်လီၤ ပလဲၤဖဲကါလဲၤတဂ့ၤဒီး, အီၣ်နီၤ အီၣ်မ့ၢ်အါနီၤ. ဖဲကမ့ၢ်အသီတဖုထံဆၢန့ၣ်ဘၣ်, နဟးဒၢအီၤလီၤ နကစၢ်မံၤလီၤနီၤ. အဝဲန့ၣ်အဒၢအီၤ အမံၤမ့ၢ်တချုးဘၣ် ဟးဒၢဒီးဆူ, ပှၤမ့ၢ်လဲၤမၤတၢ် ပှၤဘၣ်လဲၤဒၢပှၤကစၢ်မံၤလၢ်. ပှၤကစၢ်ဘၣ်လဲၤဒၢလီၤသ့, မ့ၢ်ဆူၣ်လီၤနီၤ. ထံနၤဘၣ်, ဘၣ်နီၢ်မ့ၢ်ဖျိဘဲဃီလၢနမ့ၢ်လၢ, မ့ၢ်ကအီၣ်ဘၣ်တၢ်ဟူဘီညၣ်တၢ်, မ့ၢ်ကအီၣ်တၢ်ဟူဘီညၣ်ဘၣ်ခီအီၣ်ဆါညၣ်နီၤ, အီၣ်ဆါညၣ်တဘျီဘျီ ထိၣ်ဒံးညၣ်တဘျီဘျီ. တမူဘၣ်, ဒီးနီၢ်မ့ၢ်ကၢ, ဟါ, ဒီးနမ့ၢ်ပတီၣ်ထီၣ်န့ၣ်နၤ ပဘၣ်တီၣ်ထီၣ်ဝဲ, ဒီးပှၤစ့မးတန့ၢ်ဒီး ပတီၣ်ထီၣ်ဒီး ပတီၣ်ထီၣ်ပၠီလီၤဒီး အဘၣ်လဲၣ်. ပှၤဖိသၣ်ကျါအံၤဒုးအီၣ်ဘၣ်ဒုးတဲဘၣ်ဒုးအီၣ်သးတဂၤတခီလီၤ, အံၤဘျၢန့ၣ် အညၣ်ခံလိာ်ခံလိာ်ခံလိာ်, ဝဲတဲသးအီၣ်ကံၣ်ဒံး သးအီၣ်ကံၣ်ဒံး ယဃုအီၣ်ကံၣ်ဒံးတဘၣ်ဒီး ကွၢ်လၢတၢ်အနၢ်ဖံးတတိာ်န့ၣ် ဖံးတတိာ်, ဖံးတတိာ်, ဖံးတတိာ်ခီဒီး အဝဲန့ၣ်အဲၣ်လီၤယမိၢ်လီၤ တအဲၣ်ယၤဘၣ်တရၣ်ခီ လၢယမိၢ်န့ၣ်အဲၣ်ပတုာ်လံ, ကွၢ်လၢကွၢ်နီၤ နၤလၢနခံဂၤသးသူအသး.